နံၤလၢအဂ့ၤ နံၤလၢအဂ့ၤ တဘျီကဒီး ပမ့ၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်ဒီးတၢ်ပဲာ်ထံနီၤဖးတခါ ဒီး တချုးလၢလဲၤလၢတၢ်ကစီၣ်တၢ်ပဲာ်ထံနီၤဖးဘၣ်န့ၣ် ကလံၤကလီဆီတလဲသးလၢကစၢၢ်ခိၣ်တၢ်ချံဒိၣ်မး, မၤတပ့ၢ်ဘၣ် ဂဲၤဆၢထၢၣ်မးတဘူၣ်ဘၣ် ပှၤဖိဒံဖိသၣ်ဆိက့တဖၣ်ညါန့ၣ် ဒီဒူၣ်ဒီထၢ, လၢာ်ဃုာ်ဒီးပှၤသးပှၢ်ဒံးနၤဒံးပှၤသ့ၣ်တဖၣ်ဒီပုၢ်ဝဲၢ်သ့ၣ်နီၤ, မၤတပ့ၢ်ဘၣ်နၤဒ့ပူၤစံၣ် အဝဲန့ၣ်တၢ်တၢတခါ, တၢ်ခံမံၤတမံၤန့ၣ် ခီန့ၣ်စၢၤလီၤမၢ် internet สัญญาณ ဒီးလီၤမၢ်, phone สัญญาณ ဒီးလီၤမၢ်, အတၢ်ခါန့ၣ်လီၤ တၢ်ကစီၣ်ဒီးတၢ်ပဲာ်ထံနီၤဖးလၢယကဟဲတဲဂ့ၤဒီပုၢ်ဝဲၢ် ဘၣ်မတၤဒုးလဲၤလၢ internet အ line ဒီး phone အ สัญญาณ စ့ၢ်ကီးလီၤမၢ် ပၢၢ်ထီၣ်လီၤမၢ် ပၢၢ်ထီၣ်လီၤမၢ်, တၢ်မတၤဒုးအဃိလဲၣ်. အဝဲဒၣ်န့ၣ် တၢ်ဂ့ၢ်အခိၣ်တီ, တၢ်စံးဆၢန့ၣ် မ့ၢ်ဝဲဒၣ်ပဒိၣ်မ့ၢ်ဂ့ၤ ဒီး company လၢအမၤဘၣ်ဃးလၢ တၢ်ဆဲးကျိးသ့ၣ်တဖၣ်န့ၣ် ဖျးကွံာ်ဝဲဒၣ် အတၢ်ဂံၢ်ဆူၣ်, ဖျးကွံာ်ဝဲဒၣ် internet အ สัญญาณ, ဖျးကွံာ်ဝဲဒၣ် phone အ สัญญาณ အိၣ်ဒီးတၢ်ဒီသဒၢတၢ်ပလီၢ်သးလၢ call center ကဒိးန့ၢ်တၢ်ခွဲးတၢ်ယာ်ဒီး ကလံၣ်ကလီဝဲဒၣ်ပှၤလၢ ကစၢၢ်ခိၣ်ကလိကျါ ပှၤလၢ ပကတဲမးလၢသူမှဲနံၤသ့ၣ်တဖၣ်, အဝဲသ့ၣ်မၤဝဲဃံးဃီၣ်ဒီးကျၢၤမုဆူလီၤ. နဲဒၣ်လဲၤထုးထီၣ်စ့ ဒ်သိးယတဲလၢအဝဲတနံၤန့ၣ် နဘၣ်လဲၤလၢ bank, bank န့ၣ်လီၤ, လၢ bank န့ၣ်လီၤ. နတူၢ်လီၤဒီးန ATM န့ၣ် တၢ်သံကွၢ်အိၣ်အါမးဒီးနထုးထီၣ်တန့ၢ်စ့ၢ်ကီးဘၣ်. ပှၤကတဲနၤလၢနကးတဘ့ၣ်န့ၣ် ဘၣ်တၢ်သ့ဝံၤနတၢ်လံ, နဘၣ်ဆဲးကျိးအီၤလၢန့ၣ်လီၤ. အဝဲန့ၣ်မ့ၢ်တၢ်ဒီသဒၢတခါလၢအဂ့ၤစ့ၢ်ကီး. တၢ်ဒီသဒၢခံခါတခါန့ၣ် မ့ၢ်ဝဲဒၣ်တၢ်ဖျးကွံာ် phone အ line ဘၣ်ဒိဆါလၢကၠီပှၢ် တမ့ၢ်တယာ်ဘၣ်. ပှၤမုၣ်ကနီၤဖိသၣ်ခွါသူၣ်ကၢ်သးဘီၣ်ကတဲသကိးတၢ်ဒီးတၢ်အဲၣ်တီဒီးတၢ်ကီတၢ်ခဲအိၣ်, ကမၤတၢ်ဆါတၢ်ပှ့ၤလၢ line ပူၤဒီးတၢ်ကီတၢ်ခဲအိၣ်, ကၠီဒံနိကပျၢ်လီၤတၢ်ကစီၣ်ကဃုတၢ်ကစီၣ်တၢ်ကီတၢ်ခဲအိၣ်, ပှၤထုးလီၤစှၤဝဲဒၣ်အဂံၢ် နီၤ, အပာ်ဝးတဲလိၤလိၤလၢပနၢ်ပၢၢ်အီၤသ့န့ၣ်, ကြၢးလၢအဆူၣ် 100 န့ၣ် ပှၤကဟ့ၣ်ကနၤဖဲ 30 ဖဲန့ၣ်ခဲအံၤန့ၣ်, လၢတၢ်န့ၣ်အဃိန့ၣ် နကဝဲနုာ်ကွၢ်တၢ်ကစီၣ်ကရီခဲလၢာ်ခဲဆ့ဒီး နကကတိၤတၢ်ဒီးနသကိးလၢ line အဖီခိၣ်န့ၣ် အတမ့ၢ်တၢ်ညီလၢၤဘၣ်. လီၤဆီဒၣ်တၢ် ကီၢ်ဆၢသူမှဲနံၤ ဘၣ်ထွဲဃုာ်ဒီးလၢကစၢၢ်ခိၣ်ခဲလၢာ်ခဲဆ့လီၤ. အဝဲန့ၣ် စးယၢ်တၢၣ်ဒီးဆံးဒီးလံ နလဲၤဖျးလီၤစှၤ ကဒီး အတၢ်ဂံၢ်ဆူၣ်ဒီး အပျီၣ်ပျဲးဝဲန့ၣ်, ဒီပုၢ်ဝဲၢ်သ့ၣ်နီၤ, ယဘၣ်ထီၣ်လၢမီၢ်ကံၤလိ, လဲၤထီၣ်လၢကစၢၢ်ခိၣ်လၢ ကဟံးန့ၢ်မဲၢ်တဝီစးယၢ် မဲၢ်တရံးစးယၢ်ဒီး နးတချုးဒ်သိးအံၤ တၢ်တနံၤညါအံၤအီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဝဲန့ၣ် မ့ၢ် တၢ်ပဲာ်ထံနီၤဖးလၢယဟဲကတိၤဂုာ်ဒီပုၢ်ဝဲၢ် မ့ၢ်ဝဲဒၣ်ပဒိၣ်အတၢ်ဒီသဒၢ bank သ့ၣ်တဖၣ်အတၢ်ဒီသဒၢ, ဒီး company လၢဘၣ်ဃးလၢတၢ်ကတိၤဆဲးကျိး ထံကၠိကွၢ်ဖျါသ့ၣ်တဖၣ်အတၢ်ဒီသဒၢ အဝဲဒၣ်ပလီၢ်ဝဲဒၣ် ခဲလၢာ်ခဲဆ့, ဒ်သိးတၢ်ကစီၣ်လၢအပူၤကွံာ်, ပှၤတဆၢန့ၣ် အိၣ်တၢ်လီၢ်ဖဲလဲၣ်ဖဲလဲၣ် အကဘၣ်ကူၣ်စ့ ကဘၣ်ဃုစ့, အိၣ်ဖဲလဲၣ်ဖဲလဲၣ် အတၢ်ပီးတၢ်လီလၢဆီလီၤဝဲ, ကဘၣ်ကၠီဝဲဒီး Starlink လၢမူခိၣ်န့ၣ်, ဒ်သိးလၢကလံၣ်ဝဲဒၣ်ပှၤလၢဟီၣ်ခိၣ်တဘ့ၣ်ညါချၢဃံဟဲအိၣ်ဘူးတၢ်လီၢ်ဖဲန့ၣ်, တမ့ၢ်အလံၣ်နၤဖဲဘၣ် ကလံၣ်ပှၤညီလၢကါဃၢၤသ့ၣ်သ့ၣ် ပဒိၣ်အိၣ်ဒီးတၢ်ကိၢ်တၢ်ဂီၤစ့ၢ်ကီးဒီး bank သ့ၣ်တဖၣ်ဘၣ်ကိၢ်ဘၣ်ဂီၤဝဲဒၣ်လၢ ကလီၤလံၤန့ၢ်ဝဲဒၣ်ပှၤမၤအီၣ်စံမၤအီၣ်ဃုာ်မၤအီၣ်ဘုခ့သ့ၣ်တဖၣ် လၢကဒိးန့ၢ်က့ၤဝဲဒၣ်ကျိၣ်စ့ဆူပဒိၣ် အဃိသတးန့ၣ် တၢ် break ဝဲဒၣ် ဘၣ်ဃးလၢ สัญญาณโทรศัพท์ လီၤကၢ်ခဲလၢာ်ခဲဆ့, လီၤကၢ်တကးဒံးဘၣ် လီၤမၢ်နီၢ်ဆိ, ပၢၢ်ထီၣ်တကၠိဖိမး နသူတၢ်တန့ၢ်နီတမံၤဘၣ် လီၤမၢ်ကဒါဒီး အဝဲဒၣ်အံၤမ့ၢ်တၢ်မၤတံာ်တာ်ဝဲဒၣ်ပှၤ scammer သ့ၣ်တဖၣ် ဒ်သိးလၢ လဲၤတၢ်တသုတသ့တဂ့ၤလၢ line အဖီခိၣ် အဂ့ၤ, ပစံးမးလၢအဂ့ၤ, မ့ၢ်တၢ်လၢအဂ့ၤစ့ၢ်ကီး, ဒီးမ့ၢ်တၢ်လၢအတဂ့ၤဘၣ်လၢပှၤအဲၣ်ဒိးဆဲးဖိ ပှၤအဲၣ်ဒိးဃုတၢ်ကစီၣ်အဂီၢ်စ့ၢ်ကီး, သနာ်က့ မ့ၢ်ဂ့ၤဒီးဂ့ၤဒၣ်ဝဲ, ဒီပုၢ်ဝဲၢ်သ့ၣ်, အိၣ်လၢကညီကီၢ်မ့ၢ်ဂ့ၤ, လၢယိၤကီၢ်မ့ၢ်ဂ့ၤ, ကနၢ်ပၢၢ်တၢ်မၤသးဖဲအံၤ နအိၣ်လၢ သူမှဲနံၤ ပှၤကထုးလီၤစှၤဝဲဒၣ် န internet ခဲလၢာ်ခဲဆ့, ပှၤကထုးလီၤစှၤနတၢ်, တဲတဘၣ်ဘၣ် မ့ၢ်လၢ 3BB ဒုးကကိညါ ဟဲလၢအပျံၤန့ၣ်နီၤ, မ့မ့ၢ်လၢဟဲလၢကလံၤကျါ ဒ်သိး ယသူအီၣ်ခါအံၤဒုး သူအီၣ်တအိၣ်ခ့ဘၣ်မး တန့ၢ်ကၢလိာ်ဘၣ်နီၤ, ဒီးန့ၢ်ထံၣ်ထံၣ်တန့ၢ်ဘၣ်ထံၣ်ထံၣ်လီၤ. အဃိန့ၣ် တၢ်အမၤဝဲအံၤန့ၣ် ပကထံၣ်ဘၣ်စ့ၢ်ကီးဒီးတၢ်ကစီၣ်နီၤ, ပှၤတဲဒီးပှၤကပဲာ်ထံနီၤဖး ပဲာ်ဝံပဲာ်နါ ပ KNU သ့ၣ်သ့ၣ်ဘၣ်ဆၣ်သနာ်က့ တၢ်လၢ KNU မၤဝဲဒၣ်ခါအံၤ ဖျါထီၣ်ဝဲဒၣ် ကရၢကလၤ ယအဲၣ်ဒိးတဲလီၤလၢမဟါလၢတၢ်ကစီၣ်တခါ ယကိးပံာ်န့ၢ်တန့ၢ်ဘၣ်, ယကနုာ်လီၤဖးဝဲ KNU အတၢ်မၤဒီးကိးသတြီထီၣ်ဝဲဒၣ်လၢ ကီၢ်စၢဖှိၣ်ကရၢကမၤစၢၤ လၢအဝဲလဲၤမၤလီၤပှီၢ်ဝဲစကဲမုၢ်အတၢ်လီၢ်တၢ်ကျဲသ့ၣ်တဖၣ်လၢ DKBA အတၢ်လီၢ်တၢ်ကျဲ ယဆိကမိၣ်သးကဖီၣ်လီၤစု အဃိသတးန့ၣ် ပကညီအတၢ်ဂ့ၤသ့ၣ်တဖၣ် ပဘၣ်ထုးဖျါထီၣ်စ့ၢ်ကီး အမၤတၢ်မတၤဒုလဲၣ်. အတၢ်ခါအံၤနမၤတၢ်နမ့ၢ်တတဲဘၣ်န့ၣ် ဒ်သိးနတမၤဘၣ်လီၤ. တၢ်ဂီၤတဘ့ၣ်လီၤ photo တဘ့ၣ်လီၤ စ့ပၠးတၢ်ဂ့ၢ်န့ၢ်ဒီဒူၣ်ဒီထၢန့ၣ်လီၤ. အဃိသတးန့ၣ် တနံၤညါဃီဒီးယဆိကမိၣ်သး အနီၢ်ကးနာ်က့တစဲးဖိ တၢ်ကစီၣ်ဟးထီၣ်လၢမဟါလံ ခဲကီးတ clip န့ၣ် ယကတဲဒီးပဲာ်ထံနီၤဖးဘၣ်ဃးလၢ ပကညီ တၢ်ထူၣ်ဖျဲးသုးမုၢ်ဒိၣ် ဒီးပ KNU အတၢ်ရဲၣ်တၢ်ကျဲၤလၢအိၣ်ဒီးသးလၢ အဝဲသ့ၣ်မၤဝဲတဲာ်တဲာ်တဒ်သိးပယီၤဘၣ်. ပယီၤန့ၣ်တယိၣ်စီၤလီၤ. ဘၣ်ထံးဘၣ်ဒိ ခီဖျိလၢ ဘၣ်မတၤဒုလၢ ဖိစးယါဘၣ်လီၤမၢ်လၢသူမှဲနံၤလဲၣ်န့ၣ် ခီဖျိလၢတၢ်ဒီသဒၢ ပလီၢ်ဝဲဒၣ်စကဲမုၢ်သုတလံၣ်ပှၤကါဃၢၤ ပှၤလၢခိၣ်လၢဃၢၤလၢကီၢ်ကၠီၣ်တဲၣ်ဒီးလၢ ထံဆၢကီၢ်ဆၢတဂ့ၤဘၣ်န့ၣ်လီၤ. အဝဲဒၣ်န့ၣ်မ့ၢ် တၢ်ကစီၣ်လၢယအဲၣ်ဒိးဟဲကတိၤဒီးပဲာ်ထံနီၤဖး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.